တၢ်ဘျုးဒိၣ်မး စံးဘျုးကစၢ်ယွၤ လၢသးဒီဖျၢၣ် ဒီးအခဲအံၤန့ၣ် ပမ့ၢ်မၤထီထီလၢတကတၢၢ်လၢၤဘၣ်, ပမုၢ်ဂၤတဂၤအံၤန့ၣ် ကဘၣ်မံသကိးက့ၤပှၤလၢသရိာ်ပူၤလီၤနီၤ. ဘၣ်ဆၣ်ပကမၤဖုၣ်ဖုၣ်ဖိလီၤ. ဖုၣ်ဖုၣ်ဖိဒ်သိးပဒ့မုၣ်တဲဝဲဒၣ်, ပကတဲလၢအဖုၣ်မံးနံး 10, ပကတဲလၢအဖုၣ်မံးနံး 10 အတၢ်န့ၣ် အိၣ်နွံထံၣ်ဃိးထံၣ်ညါလၢခံကတၢၢ်တထံၣ်, အဃိဒီးယဲယမ့ၢ်မၤ ပကတဲလၢအဖုၣ် မ့ၢ်မၤမံးနံး 20 ဒုး မုၢ်ဂၤကမံသကိးပှၤလၢတၢ်ဘါသရိာ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်လၢယအဲၣ်ဒိးတဲတဟါညါအံၤ စံးဘျုးကစၢ်ယွၤ, ပှၤလၢအဒိအီၤယၤ မိၢ်ဟဲသးတဂၤဒုးလီၤမၢ်ကွံာ်လံနီၤ. လၢမဟါတနံၤန့ၣ် ယဟဲန့ၣ် အဝဲ ယသးအဲၣ်ဒိးအီၣ်မိၢ်ဟဲသး, ဘၣ်မနုၤအဃိလဲၣ် ပအီၣ်မိၢ်ဟဲသးလၢ Asia ဆိုင် န့ၣ် အိၣ်ဒီးကဒံကသီ, အဃိဒီးအဝဲယထံၣ်လၢအဝဲ တဘၣ်ကိၢ်တဂ့ၤ အဝဲတဲမိၢ်ဟဲသးအိၣ်ဒီဒူၣ်, ဒီပုၢ်ဝဲၢ်ခံဂၤန့ၣ် ပာ်ဖှိၣ်ထီၣ်အသး, အ့ၣ်လၢမိၢ်ဟဲသးကွံာ်ဝဲဒၣ်ခံပီၢ်ညါသု, အ့ၣ်လၢနီၢ်လီၤယဖိတဝး, ဒီးယအီၣ်တဝး ဒီးတုၤခဲအံၤန့ၣ်တလၢာ်ဒံးဘၣ်. ယပာ်လီၤယသးလၢယကဟဲမၤယမိၢ်ဟဲသးအကျိာ်လၢ အဝဲန့ၣ် Huron ပူၤလၢ South Dakota အံၤလီၤ. ဘၣ်ဆၣ်သနာ်က့န့ၣ် အဝဲတအိၣ်လၢၤဘၣ်. ပှၤလၢအတၢ်မ့ၢ်အိၣ်ဒီးတဲကျၢၤယၤနီၤ, ယကဟဲန့ၢ်သုတၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပစံးဘျုးကစၢ်ယွၤ, မ့ၢ်မိၢ်တဂၤလၢအလုၢ်ဒိၣ်ပှ့ၤဒိၣ် ဘၣ်တၢ်တဲဂ့ၤဒီး ကစၢၢ်ခိၣ်ဘၣ်တၢ်ဖှီၣ်တၢ်ယာ်တၢ်ကီတၢ်ခဲလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤသနာ်က့န့ၣ် ကစၢ်ယွၤအတၢ်ကတဲာ်ကတီၤလၢပတနၢ်ပၢၢ်ပူၤ အသးအိၣ်ဒၣ် 50 ဘျဲၣ်လီၤ. တကြၢးက့ၤဒံးဘၣ်နီၤ. ပှၤလၢအကြၢးက့ၤန့ၣ် ဒ်သိးပဝဲဒၣ်သ့ၣ်တဖၣ် 70 ဘျဲၣ်လံ, တက့ၤဒံးဘၣ်ကိးယိကါယါဒံးလီၤနီၤဘၣ်. ဘၣ်ဆၣ်သနာ်က့န့ၣ် အဝဲဒုး ပနာ်လၢကစၢ်ယွၤန့ၣ်နီၤ ကတဲာ်ကတီၤတၢ်လၢအဂ့ၤကတၢၢ်လၢပဝဲအဝဲအဂီၢ်, အဝဲတူၢ်ဘၣ်ခီၣ်ဘၣ်တၢ်အနံၣ်ယံာ်လါယံာ်လံအဃိဒီး ဘၣ်မၤတၢ်ဖီၣ်ဖီၣ်ယာ်ယာ်အဃိဒီး ပစံးဘျုးအီၤလၢ အသးဒီဖျၢၣ်လၢအပာ်တ့ၢ်အစုလီၢ်ခီၣ်လီၤလၢအဂ့ၤကတၢၢ်အဃိ တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. အဃိတၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ပဝဲဒၣ်သ့ၣ်တဖၣ်တဟါညါအံၤန့ၣ်မ့ၢ်ဝဲဒၣ် လံာ်စီဆှံဖိတဆၢ, လံာ်စီဆှံတအိၣ်တဘျုးဆၢသနာ်က့န့ၣ် ပတမၤလၢအထီလၢၤ, ပကမၤလၢအဖုၣ် 103 နီၤ. ထါစံးထီၣ်ပတြၢၤ 103 န့ၣ် တဲဝဲဒၣ်ဒ်အံၤ, တၢ်လၢပှၤကညီအံၤ အမုၢ်နံၤမၤအသးဒ်နီၣ်ဂိၢ်မံၤဂိၢ်အသိးလီၤ. ဒ်သံၣ်ဧိၤဖီဧိၤလၢတၢ်ပျီပူၤအသိးန့ၣ် ဟဲထီၣ်ဝဲဒ်န့ၣ်အသိးလီၤ. အဂ့ၢ်ဒ်အံၤ, ကလံၤအူပူၤကွံာ်အလိၤဒီးအလီၢ် ပတသ့ၣ်ညါဘၣ်လၢၤအီၤဘၣ်. ပဟံၣ်ပဃီအံၤ ပအိၣ်မူလၢဟီၣ်ခိၣ်တဘ့ၣ်ချၢအံၤန့ၣ် ပှၤကွဲးထါစ့ဝဲဒၣ်ပလီၢ်အဒီးနီၣ်ဂိၢ်မံၤဧိၤဖိလီၤ. နီၣ်န့ၣ် မုၢ်ဆ့ၣ်ထီၣ်ဟဲမဲထီၣ် လၢခံဒီးအဝဲဘိၣ်ထီၣ်ဖးထီၣ်ဖီထီၣ် ကလံၤအူဒီးဒံကွံာ်ဒံဖျိးလီၤ. ဒ်န့ၣ်အသိး ပဝဲဒၣ်သ့ၣ်တဖၣ် ပအိၣ်မူလၢဟီၣ်ခိၣ်တဘ့ၣ်ချၢအံၤတစိၤဖိလီၤ. တၢ်တစိၤတလီၢ်အံၤန့ၣ် ပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, အဝဲအံၤန့ၣ်မ့ၢ်တၢ်လၢအကါဒိၣ်လၢပသးသမူတၢ်လဲၤပူၤလီၤနီၤ. အဃိန့ၣ် ယသ့ၣ်နီၣ်ထီၣ်က့ၤ ပှၤဒီမါခံဂၤ အဝဲဘၣ်ဒီးလဲၤအီၣ်ဘူၣ်ဟဲက့ၤနီၤ. အလဲၤအီၣ်ဘူၣ်ဟဲက့ၤဒီး အမါတဂၤမၤ ပကတဲဒ်လဲၣ် ကတိၤတၢ် သီၣ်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  တသဲသဲတသဲသဲ ကလးတၢ်ဘဲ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 ဒီး အဝၤတဂၤတဲဝဲဒၣ်ဒ်အံၤ, တနံၤညါအံၤန့ၣ် မ်ယဟဲက့ၤအီၣ်ဘူၣ်တဲဝဲ, ယမ့ၢ်တအီၣ်ဘူၣ် နခိၣ်ဟံးသီၣ်ဝဲတဲနၤဘၣ်, နခိၣ်သးဟံးကဘၣ်သီၣ်ဝဲ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ပဘၣ်ပၢၤပသး ပကဘၣ်ပၢၤပသးလၢပသးသမူတၢ်လဲၤပူၤ, ဒီးဟီၣ်ခိၣ်ချၢအံၤန့ၣ် ပှၤဘၣ်တူၢ်ကိးဂၤဒဲးလီၤ. တၢ်သ့ၣ်တဖၣ်အံၤန့ၣ် ကဘၣ်လဲၤပူၤကွံာ်, ယဖံယဖုသ့ၣ်တဖၣ်လဲၤသဒၣ်ယၤန့ၣ် ယဟီၣ်တကဲယဟီၣ်တကီနၤဝဲ, ယတဲကစၢ်ယွၤဧၢ နဘၣ်ကိးယဖံဘၣ် လဲၤကိးလၢပှၤဂၤအဖံသု, တဘျီတခီၣ်န့ၣ် ပအ့န့ၢ်လၢကစၢ်ယွၤအလိၤ, ဘၣ်ဆၣ်သနာ်က့ အဝဲမုၢ်နံၤဘၣ်ဒီး အဝဲဘၣ်က့ၤလီၤ. ဒီးဖဲတချုးသံဂၤန့ၣ် ယတဲဖံနမ့ၢ်သံန့ၣ် ကိးဃုာ်ဒီးယၤနီၤ, အဝဲတဲပကိးဃုာ်နၤသ့ဧါ, ဘၣ်မနုၤယမ့ၢ်သံတဂၤယပျံၤနီၤ, လၢတၢ်သွၣ်ခိၣ်န့ၣ် အိၣ်ဘူးဒီးပှၤန့ၣ် ထွံၣ်မံၤတဖၣ်အိၣ်ယဂူဂူမုၢ်နၤခီန့ၣ် ယပျံၤရးနၤဝဲ, အဃိန့ၣ် ယမ့ၢ်သံန့ၣ် ယသံတဂၤတဘူၣ်ဘၣ်, ယအဲၣ်ဒိးလၢယဖံကသံဒီးယၤ, ယဖံတဲ ပကသံဒ်သိးသိးသ့ဧါ, တဂၤတဘူၣ်လီၤ အဝဲတဲနီၤ. အဃိန့ၣ် ဖဲန့ၣ်အခါ ပတနၢ်ပၢၢ်တၢ်ဘၣ်, အဃိဒီးဒ်လဲၣ်ဂ့ၤဒ်လဲၣ်ဂ့ၤ ပလီၢ်အဒီးနီၣ်ဂိၢ်မံၤဧိၤလၢဟီၣ်ခိၣ်ချၢအံၤလီၤ. အဃိန့ၣ် ပသးသမူန့ၣ်အိၣ်လၢကစၢ်ယွၤအစုပူၤလီၤ. အဃိန့ၣ် သီခါတဂၤဟီတရၢတဲဝဲဒၣ် အနိစ္စ ဒုက္ခ အနတ္တ, အနိစ္စ ဒုက္ခ အနတ္တ လဲၤခူၣ်လီၤပှၤတဂၤဒီး အနိစ္စ ဒုက္ခ အနတ္တ, လဲၤခံဂၤဒီး အနိစ္စ ဒုက္ခ အနတ္တ မမိၢ်ဘၣ်န့ၣ် ဒကမၤယံၤတဂၤယံၤတဝဲ တဲဝဲဒၣ်န့ၣ်, ဒီးလၢခံဒီး မမိၢ်ဘၣ်န့ၣ် ဒီးအနိစ္စ ဒုက္ခ အနတ္တ ပကဘၣ်သံ ပကဘၣ်လဲၤ ပကဘၣ်က့ၤလီၤ. ဘၣ်တနံၤန့ၣ် အမိၢ်သံလီၤနီၤ, အမိၢ်သံတဘျီဃီဒီး အဝဲဟီၣ်လီၤနီၤ, အဝဲဟီၣ်တဘျီဃီဒီး အတကးယကွၢ်လီၤ, အနိစ္စ ဒုက္ခ အနတ္တ သီခါဧၢ တဘၣ်ဟီၣ်ဂ့ၤ, အဝဲတဲ ဘၣ်မနုၤဘၣ်ဟီၣ်လဲၣ် ပှၤသု အတကးယံၤဒီးသုဘၣ်, ပဟၢဖိဆါမးပသ့ၣ်ညါလီၤ, ပဟၢဖိဆါမးပသ့ၣ်ညါနီၤ, ပတူၢ်ဘၣ်မးပသ့ၣ်ညါနီၤ, ဟီၣ်ခိၣ်တဘ့ၣ်ချၢအံၤန့ၣ် ပဘၣ်တူၢ်တၢ်ဒ်စ့ၢ်ကိးဂၤဒဲးလီၤ. အဃိဒီး ပဝဲပှၤခရံာ်ဖိသ့ၣ်တဖၣ် ပအိၣ်ဒီးကစၢ်လၢအမူဝဲတဂၤ, ဒီးပန့ၢ်ဘၣ်တၢ်ခွဲးတၢ်ယာ်လီၤဆီ, ပမ့ၢ်ဘၣ်ကွၢ် 2 ကရံၣ်သူး အဆၢဒိၣ် 5 အဆၢဖိ 1 န့ၣ်, ပဟံၣ်လၢမူခိၣ်န့ၣ် တလိၣ်ပတ့အီၤဘၣ်, ပက့ၤန့ၣ် ready လၢပဂီၢ်လီၤ. အလီၢ်အိၣ်ဆဲးကဲလၢပအိၣ်မူလၢဟီၣ်ခိၣ်ချၢအံၤမ့ၢ် ပမၤမနုၤလဲၣ်, ပမၤဒ်လဲၣ်, ပက့ၤဒ်လဲၣ်, ပအိၣ်ဒ်လဲၣ်, ပတဲဒ်လဲၣ်, တနံၤတနံၤပှၤကွၢ်လီၤဝဲလၢမူခိၣ်န့ၣ် တမံခ့ဒီးတမံခ့ဘၣ်. အိၣ်ကွဲးနီၣ်သးခဲလၢာ်ခဲဆ့လီၤ. နက့ၤလီၤတမံၤဘၣ်, နကဘၣ်က့ၤလၢ တၢ်စံၣ်ညီၣ်အမဲာ်ညါ နကဘၣ်က့ၤလီၤ, နကဘၣ်က့ၤတီၤလီၤ, ဒီးနကဘၣ်ခိး, ဒီးနကဘၣ်ခိးကနၣ် အဝဲနမံၤကဟဲဆံးလဲၣ်, နကန့ၢ်ဘၣ်တၢ်လီၤဖဲလဲၣ်. အဃိဒီးအရ့ဒိၣ်လၢဟီၣ်ခိၣ်ချၢအံၤ, ပကမူ ပမူဒ်လဲၣ်, ပမၤဒ်လဲၣ်, ပလဲၤဒ်လဲၣ်, ပက့ၤဒ်လဲၣ်, ပကသမံသမိးလီၤက့ၤပသး တမ့ၢ်လၢပကဲသရၣ်လၢသုဖီခိၣ်ဘၣ်. ပဝဲစ့ၢ်ကီးပဘၣ်ကွၢ်လီၤက့ၤပသး, ပဘၣ်သမံသမိးလီၤက့ၤပသး မုၢ်မဆါတနံၤညါအံၤနီၤ. သုတဘၣ်ဆိကမိၣ်လၢတၢ်အိၣ်ဖှိၣ်သရၣ်လၢကက့ၤထီၣ်လၢမူခိၣ်မူဒံးတဂ့ၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအိၣ်လၢမူခိၣ်န့ၣ် ကွၢ်လီၤဝဲ, ထံၣ်ဝဲ, ယမၤဒ်လဲၣ်, ယတဲဒ်လဲၣ်, ယလဲၤဒ်လဲၣ်, ယက့ၤဒ်လဲၣ်န့ၣ် အဝဲထံၣ်ဝဲ, ဒီးကဟ့ၣ်ပှၤဒ်အစၢလၢပမၤတ့ၢ်လၢဟီၣ်ခိၣ်ချၢအံၤအသိးလီၤ. အဃိပဘၣ်ကတဲာ်ကတီၤပသး, ပမ့ၢ်တအိၣ်ကတဲာ်ကတီၤပသးဒံးဘၣ်န့ၣ်ဒီး တနံၤညါဆူညါဒီးပကကတဲာ်ကတီၤပသး, ဒီးပကသ့အိၣ်မူဒ်တၢ်ဘၣ်ကစၢ်ယွၤအသး, ပဟံၣ်လၢမူခိၣ်န့ၣ် မ့ၢ်ဟံၣ်လၢအမုာ်လီၤ. မဲာ်ထံတအိၣ်, မဲာ်နိတအိၣ်လၢၤဘၣ်. တၢ်ကထွါကွံာ်မဲာ်ထံမဲာ်နိခဲလၢာ်ခဲဆ့ဒ်လံာ်လီၣ်ဖျါစံးအသိးလီၤ. အဃိဒီပုၢ်ဝဲၢ်သ့ၣ်ဧၢ, တနံၤဒၣ်ဆူညါ ပကသ့မူလၢကစၢ်ယွၤအဂီၢ်, ယနာ်လၢသုဝဲ Huron ဖိသ့ၣ်တဖၣ် သုအိၣ်ဒီးတၢ်နာ်ဂၢၢ်ကျၢၤကျၢၤ, သုမ့ၢ်ပှၤလၢအဲၣ်ကစၢ်ယွၤလီၤတံၢ်လီၤဆဲး, သုတမ့ၢ်ပှၤလၢအမူကဖီကယူၢ်ဘၣ်. ပှၤတနီၤနီၤန့ၣ် ယမ့ၢ်ဘၣ်တဲန့ၣ် လဲၤထီၣ်လၢတၢ်ဘါသရိာ်န့ၣ် ဆဲးဃံဆဲးလၤသးလီၤနီၤ, က့ၤတုၤလၢတၢ်ချၢဃံန့ၣ် တဲအီၤပှၤအဂ့ၢ်လီၤ. ယမ့ၢ်ဘၣ်တဲလိၤလိၤအိၣ်ဒီဒူၣ်ဒ်န့ၣ်စ့ၢ်. အဃိန့ၣ် ယနာ်လၢသုဝဲသရၣ်သ့ၣ်တဖၣ်ဖဲတၢ်ဒ်စါတအိၣ်ဘၣ်. ယနာ်လၢသုကပာ်တ့ၢ်သုစုလီၢ်ခီၣ်လီၢ်လၢအဂ့ၤကတၢၢ်လီၤ. အဃိန့ၣ် မ်ကစၢ်ယွၤကဆိၣ်ဂ့ၤသုဝဲ Huron ဖိသ့ၣ်တဖၣ်, ခဲအံၤဒီးဆူညါ သုကအီၣ်ကူအီပှဲၤ, သုကပူၤဒုပူၤဒါ, ဒီးသုကဘၣ်ဆိၣ်ဂ့ၤဆိၣ်ဝါ, အဝဲန့ၣ်မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.